ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါယနူၤအါရံၤထီၣ်ဝဲ 28 သီနီၤ 2023 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. အဆိဒီးမ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်မိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီးပှၤလၢအကွၢ်ဘၣ်ယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. တနံၤညါအံၤ ကတဲဘၣ်တၢ်ကစီၣ် တၢ်ကစီၣ်တမံၤတခါအံၤမ့ၢ်ဝဲဒၣ်လၢ လံၣ်ဘိးဘၣ်ရၤလီၤတၢ်ဃ့ကညးဘၣ် ပဝဲဒၣ်ကညီဖိလၢဟီၣ်ခိၣ်ဒီဖျၢၣ်နီၤ ဖဲလါယနူၤအါရံၤ 31 သီ ဟါခီလီၤ 6 နၣ်ရံၣ်တုၤလၢ လါဖ့ၤဘြူၤအါရံၤ ဟါခီလီၤ 6 နၣ်ရံၣ်နီၤ ဖုဘီဃ့ကညးထီၣ်ဝဲလၢ မၢပဒုၣ်တၢ်အီၣ်နီၤ တဲဝဲဒၣ် တၢ်ကစီၣ်န့ၣ် အလံၣ်ဘိးဘၣ်ရၤလီၤန့ၣ် ဖဲတနံၤညါလီၤနီၤ လါယနူၤအါရံၤ 28 သီနီၤ တဲဝဲဆူနီၤ ကညီဖိလၢဟီၣ်ခိၣ်ဒီဘ့ၣ်နီၤ သးအိၣ်အဲၣ်ဒိးဘိးဘၣ်သ့ၣ်ညါကညီဖိခဲလၢာ်ဒ်အံၤလီၤနီၤ. ပသ့ၣ်ညါလၢကညီဖိခဲလၢာ် သးလီအထံအကီၢ်နီၤ အတၢ်သဘျ့န့ၣ်လီၤ. လၢတၢ်န့ၣ်အဃိ ကညီဖိဂဲၤလိာ်တ့ၢ်လံလၢ 74 နံၣ်အတီၢ်ပူၤလံနီၤ. ဘၣ်ဆၣ်ပတန့ၢ်ဘၣ်တၢ်သဘျ့ပထံပကီၢ်ဒံးဘၣ် အမဲာ်ညါ ဆၢကတီၢ်တုၤခဲအံၤဒၣ်လဲာ် ပပှၤကလုာ်ဘၣ်ပျံၤဘၣ်ဖုး ဘၣ်သံဘၣ်ပှၢ် ဘၣ်ဃ့ၢ်မှံဟးဖျိးအဖၢမုၢ်ဒံးလီၤ. ပနာ်ပသ့ၣ်ညါလၢ ပကန့ၢ်ဘၣ်တၢ်လၢအကြၢးဒီးပှၤ သပှၢ်ကတၢၢ်လီၤနီၤ. တၢ်အံၤန့ၣ် ကမ့ၢ်ဝဲလၢ ပတၢ်ဟူးတၢ်ဂဲၤ ပတၢ်ဖံးတၢ်မၤ ပတၢ်ပာ်သူၣ်ပာ်သး ပတၢ်ဂဲၤလိာ် ပတၢ်အိၣ်မူတဖၣ် တမ့ၢ်တၢ်လၢအကြၢးဘၣ် ဒ်လၢပဖီတၢၣ် ပတၢ်မုၢ်လၢ်ဘၣ်အဃိလီၤ. ခိၣ်ဖးအိၣ်ကတီၤသးထီဘိလၢ ပှၤဃ့ၢ်တၢ်ဖိအဂီၢ်လီၤ. ဒီးလၢပတၢ်ဂဲၤလိာ်အပူၤ တၢ်မၤနၢၤဖီတၢၣ် ကတီၤအသးလၢပဂီၢ်ထီဘိလီၤ. အခီပညီန့ၣ် ပဝဲဒၣ်န့ၣ် တၢ်ခိၣ်ဖးန့ၣ် အိၣ်လၢဝဲဒၣ်ပှၤဃ့ၢ်တၢ်ဖိအဂီၢ်မးနီၤ, ပှၤလၢစံၣ်န့ၣ်မးနီၤ အပျ့ၤပျဲဝဲနီၤ ပှၤလၢစံၣ်သ့ၣ်တဖၣ်န့ၣ် အဝဲဒၣ်ဆူၣ်လၢ်န့ၣ် လၢအဂီၢ်န့ၣ် အိၣ်ခိးပာ်ပခိၣ်လီၤမးနီၤ. ကန့ၣ်အဃိန့ၣ် ပဘၣ်မၤဃူဃူ ဘၣ်မၤဒူဒူမးနီၤ. ပမၤဃူမၤဒူန့ၣ် ပခိၣ်ဖးန့ၣ် ပကန့ၢ်ဘၣ်တၢ်မးနီၤ. ပလိၤကီပထံပကီၢ်န့ၣ် ပကန့ၢ်ဘၣ်လီၤမး ကန့ၣ်မးနီၤ. ဒီးလၢပတၢ်ဂဲၤလိာ်အပူၤန့ၣ် ပတၢ်မၤဖီတၢၣ်န့ၣ် ကတီၤသးလၢပဂီၢ်စ့ၢ်ကီးလီၤနီၤ. လၢပတၢ်ဖံးတၢ်မၤ အဝဲဒၣ် ပတၢ်လိၣ်ဘၣ်မး ပလိၤကီပထံပကီၢ်ဝဲနာ်က့န့ၣ် လၢပဖီတၢၣ်နာ်က့န့ၣ် လၢပဂီၢ်န့ၣ် အိၣ်ကတီၤပှၢ်သးထီဘိလီၤမးနီၤ. လၢတၢ်န့ၣ်အဃိနီၤ ပသးအိၣ်ဃ့ကညးဘၣ်ယဲ ယပှၤကလုာ်ခဲလၢာ်နီၤ တဂၤလၢပလီၢ်ပကျဲ ပသနၢၣ်န့ၣ် ပကွၢ်ထံလီၤက့ၤပသးဒီး ပီၢ်ယၢ်လီၤက့ၤပသးလၢ ပထူပယွၤလၢပစူၢ်အီၣ်နာ်အီၣ်တဂၤ အခီၣ်ထံးမဲာ်ညါဒီး ဃ့တၢ်လၢကဘိးလိာ်ဃၣ်လိာ်က့ၤပသူၣ်ပသး ပတၢ်ဖံးတၢ်မၤအကျဲဆူတၢ်တီတၢ်လိၤ တၢ်မ့ၢ်တၢ်တီ တၢ်ဘၣ်ကျိၤဘၣ်ကျဲန့ၣ်လီၤ. လၢတၢ်န့ၣ်အဃိနီၤ ယအဲၣ်ဒိးဃ့ကညး ကညီဖိခဲလၢာ် လၢ 2023 လါယနူၤအါရံၤ 31 သီအနံၤန့ၣ် ပကမၤလၤကပီၤသ့ၣ်နီၣ်ထီၣ် ပာ်လုၢ်ပာ်ပှ့ၤက့ၤနီၤ ပပှၤကလုာ်လၢလုၢ်ထီၣ်တ့ၢ်ကွံာ်အသးသမူလၢ 74 နံၣ်အတီၢ်ပူၤဝံၤ လၢတၢ်သးတဖျၢၣ်ဃီ ပကအိၣ်ဒီးတၢ်ဒုးအီၣ် တၢ်ဒုးအီၣ်နီၤ ဃ့သကွံာ်ကညးဆူ ပထူပယွၤအအိၣ်နီၤ စးထီၣ်ဖဲ 2023 လါယနူၤအါရံၤ 31 သီ ဟါခီလီၤ 6 နၣ်ရံၣ် တုၤလၢလါဖ့ၤဘြူၤအါရံၤ 1 သီ ဟါခီလီၤ 6 နၣ်ရံၣ် လၢ 24 နၣ်ရံၣ်အတီၢ်ပူၤဒီး တၢ်လၢ ပကဃ့န့ၣ်မ့ၢ်ဝဲဒၣ် တၢနီၤ တၢ်ထံတၢ်တီ ကဘိးလိာ်ဃၣ်လိာ်က့ၤပသူၣ်ပသးနီၤ ပတၢ်ဖံးတၢ်မၤဆူတၢ်ဘၣ်တၢ်တီနီၤ တၢ်တီတၢ်လိၤအကျဲ ဆူပပှၤကလုာ်အဖီတၢၣ်နီၤ. ခံ, တၢ်ထံတၢ်တီ ကတြူာ်ကွံာ် တၢ်အၢတၢ်သီ တၢ်ကီတၢ်ခဲ တၢ်နိးတၢ်ဘျးလၢအအိၣ်နိးပကျဲခဲလၢာ်ဒီး ဟ့ၣ်လီၤဘၣ်ပှၤတၢ်နီၤ တၢ်သူၣ်ဒူသးဒူ တၢ်သးသဟီၣ်လၢ ပကွၢ်ဆၢၣ်မဲာ်ခီဖျိကွံာ်အီၤနီၤ. Sorry ဒီပုၢ်ဝဲၢ်မိၢ်သမါဝဲဒၣ် လံာ်မဲာ်ဖၢၣ်ပြံတက့ၢ်နီၤ, ယမၤလီၤယဖိလၢအဒီၣ်ဃီ ယမၤဒိၣ်ထီၣ်ဘၣ်ဆၣ်န့ၣ် ပြံကဒံဖိဒံလီၤနီၤ. ယမ့ၢ်ဖျၢၣ်ခါအံၤ ပြံနီၣ်မ့ၢ်န့ၣ် မ့ၢ်အိၣ်လၢ tablet ဒီး ကိညါန့ၣ် လၢ tablet ဒီး မ့ၢ်ဖျၢၣ်တကဒိၣ်တၢ်ကဲနီၤ, tablet န့ၣ် အိၣ်တဖျၢၣ်မး အိၣ်လၢပကူဝဲဒၣ် ပပာ်လီၤတၢ်ကစီၣ်ဝဲဒၣ် အိၣ်လၢယဖိအိၣ်မးနီၤ, ယဲယအိၣ်ဝဲဒၣ် အိၣ်လၢ phone ခံဖျၢၣ်, တၢ်ပမၤတၢ်ကစီၣ်နာ်က့ဒီး ပအိၣ်တဂၤတပူၤလီၤနီၤ, ပဖိအိၣ်လၢမုၢ်ယူၤတနီၤ အိၣ်လၢ Canada တနီၤ, ပမၤဖီၣ်လိာ်စု ပမၤသကိးတၢ်ယမးနီၤ, ပမၤတၢ်လၢပပှၤကလုာ်အဂီၢ်ယလၢမတဲနီၤ, ပတဲတၢ်ကစီၣ်န့ၣ် ပတဲမ့ၢ်န့ၣ် မ့ၢ်ဘၣ်ဘျီဖှိၣ်ဒီးဖဲအသ့ၣ်တမံၤဒီး ပမၤစၢၤက့ၤပပှၤကလုာ်မးနီၤ, ဒ်သိးပတဲန့ၣ် ပမၤစၢၤဘၣ်တဘျီခံဘျီလံယလၢနီၤ. ဒီးသၢနီၤ, တၢ်ထံတၢ်တီကဟ့ၣ်လီၤပှၤ တၢ်ကူၣ်သ့, တၢ်သးဖး, တၢ်သးဆး, တၢ်အဲၣ်တၢ်ကွံနီၤ, တၢ်ဃူတၢ်ဖိးဆူပပှၤကလုာ်တၢ်ဂဲၤလိာ်အပူၤနီၤ. ခီဖျိတၢ်ထံတၢ်တီနီၤ, သံဘီသံမုၢ်, တၢ်ပိာ်တၢ်ပှီၢ်အစိကမီၤနီၤ, ဃုာ်ဒီးပတၢ်ဂုာ်ကျဲးစၢး ဘၣ်ကျိၤဘၣ်ကျဲအဃိနီၤ, ခါလၢကဟဲ, နံၣ်လါလၢကဟဲ, မုၢ်တနံၤန့ၣ် ပကထံၣ်ဘၣ်လိာ်က့ၤပသး လၢပပှၤကလုာ်အတၢ်သဘျ့ တၢ်မၤနၢၤနီၣ်တယၢ်ဖီလာ် ဖဲကညီကီၢ်သူလ့ၤနီၤ, ပှဲၤဒီးတၢ်စံးဘျုးဆိအါနီၤ, တၢ်စံးဘျုးဆိမး တၢ်စံးဘျုးဆိ, တၢ်စံးဘျုးဆိဝဲဒၣ် ပဝဲဒၣ်ကညီဖိခဲလၢာ်ဟီၣ်ခိၣ်ဒီဖျၢၣ်မးနီၤ, အဝဲလံာ်ရၤလီၤန့ၣ်မ့ၢ်ဝဲဒၣ် စဲလၢမံနီၤ, ဝဲလၢသိၣ်ဒူလီၤနီၤ, သိၣ်ဒူနီၤ, စီၤဘီကၠီၣ်ဟဲ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤနီၤ, အကွဲးလၢလံာ်ယဲန့ၣ် ယဖးယဲန့ၣ် နီၢ်နီၢ် အဝဲဒၣ်ပကိးလၢဖုဘီနီၤ, ကိးလၢအမံၤန့ၣ် နီၢ်နီၢ်ပကိးမး တလိၣ်ပထးခိၣ်ကိးမးတဘူၣ်ဘၣ်မးတဲနီၤ, ပဘၣ်ယိၣ်ပာ်ကဲမးနီၤ, တၢ်ယိၣ်ပာ်ကဲန့ၣ် တမ့ၢ်ထဲလၢအဝဲဒၣ် ပပာ်ကဲလၢ ပထံၣ်ထီၣ်ပှၤဒီးပဘါထီၣ်ပှၤမ့ၢ်ဘၣ်နီၤ, တၢ်ပာ်ကဲန့ၣ်အိၣ်ဖဲလဲၣ်မးနီၤ, ကၣ်န့ၣ်အိၣ်သၢမံၤမးနီၤ, ကာယကံ ဝစီကံ မနောကံမးနီၤ, တၢ်ဝစီကံ တၢ်ပိၢ်တၢ်တဲမးနီၤ, ပကိးဒၣ်ပှၤဒိၣ်ပှၤထီဒီး ကီၢ်သူလ့ၤဒီတဘ့ၣ်န့ၣ် ခိၣ်ဒိၣ်ခံဂၤတဂၤန့ၣ် ပကိးလၢအမံၤန့ၣ် နီၢ်နီၢ်ပကြၢးကိးယၤပဘၣ် တၢ်လၢမုၢ်ဖုဒီး ဘၣ်ကိးလၢဖုန့ၣ်ဘၣ် ကိးလၢဖုဘီမ့ၢ်ဖုန့ၣ်ဘၣ်, တၢ်လံာ်မ့ၢ်ဖျၢၣ်ဒီးပကွဲးလီၤလၢ အဝဲဒၣ်အမံၤပှဲၤပှဲၤဒီးပဘၣ်ကိးယၤန့ၣ်မးနီၤ, အဝဲန့ၣ်မ့ၢ်လၢဖုဘီ အထုးထီၣ်ရၤလီၤဝဲ တၢ်ဃ့ကညးလံာ်မးနီၤ, တမ့ၢ်လၢ တၢ်ကလုၢ်ဘၣ်နီၤ, မ့ၢ်တၢ်ကလုၢ်န့ၣ်လဲၣ် တမ့ၢ်မး statement နီၤ, အခါန့ၣ် တၢ်ဃ့ကညးတဲဟူဘၣ် အဝဲဒၣ်ပှၤကညီဖိလၢဟီၣ်ခိၣ်ဒီဖျၢၣ်မးနီၤ, အဝဲဒၣ်ဃ့ကညးလၢ ပကဒုးတၢ်အီၣ် ပကဘၣ်မၤဃူမၤဖိးလီၤနီၤ, ယဲယထံၣ်လၢအဂ့ၤလီၤ, အဘၣ်န့ၣ် အဂ့ၤကတၢၢ်လီၤ တၢ်တခါန့ၣ် လၢ တဂီၤညါအံၤလီၤ ယကဲထီၣ်န့ၣ် ယထံၣ်တၢ်ကစီၣ် ယထံၣ်ဘၣ်တၢ်ဟီ, ယထံၣ်ဘၣ်တၢ်ကစီၣ် ယလဲၤန့ၣ် ယတဲပျးဘၣ်, ဒုၣ်ဒါသုးမီၤစိရိၤန့ၣ် အဝဲသ့ၣ်နာ်က့န့ၣ် ခါန့ၣ် ထုးထီၣ်တၢ်ကလုၢ်, တၢ်လၢဒုၣ်ဒါသုးမီၤစိရိၤအဝဲဒၣ်အသးလွံၢ်ယိာ်မးနီၤ, လၢ NRTV 24 အမြဝတီအသံလွှင့်သ့ၣ်တဖၣ်န့ၣ် ဂီၤခီခီန့ၣ် အဝဲသ့ၣ်န့ၣ် ကဘၣ်အိးထီၣ်ဝဲဒၣ် တရၣ်ခွ့ၣ်မးနီၤ, လၢအပူၤကွံာ်န့ၣ် အိၣ်ဝဲပရ့ၣ်ယံစဲးတသိးမးနီၤ, တၢ်မၤခါန့ၣ် အသီခါလၢအကိးကွဲးခါမးနီၤ သီတရူးစံယၤဒီးန့ၣ် ဟ့ၣ်ဝဲတၢ်ကလုၢ်လၢ ဘၣ်အိးထီၣ်လၢ အိၣ်ပျီပသရၣ်မးနီၤ, ခီပညီအိၣ်ဝဲလၢ ဓမ္မစကသုတ်နီၤ, တၢ်မၤဓမ္မစကသုတ်ဒီးအဝဲဒၣ် မတၤလဲၣ် အဝဲ အောင်ချင်းရှိပါဒီး အတွင်းအောင်ချင်းရှိပါ အပြင်အောင်ချင်းရှိပါမး, တၢ်တကျါန့ၣ် ဓမ္မစကသုတ်န့ၣ် အဝဲဒၣ် အနဒုၣ်နဒါမး မ့ၢ်လၢအဝဲသ့ၣ်တဲဝဲန့ၣ် ဓမ္မစကသုတ်န့ၣ် အိးထီၣ်မးတကးဘၣ် ပှၤမၤတၢ်ဖိလၢဒုၣ်ဒါသုးမီၤစိရိၤအပှၤစုဒုၣ်စုတီၤဖီလာ်သ့ၣ်န့ၣ် ထီၣ်ရူထီၣ်တ့ၢ်ဒံးယၤဂီၤခီန့ၣ် အကဘၣ်ရူဝဲကဝီၤလၢ်ဒီး ကဆ့ၣ်ဘၣ်ဘါတၢ်မးနီၤ, ဘၣ်ဘါတၢ်လီၤဘၣ်ရူဝဲ ဟ့ၣ်ဝဲတၢ်ကလုၢ်ထဲန့ၣ်ညါ, မ့ၢ်အီၤလၢန့ၣ်နီၤ, ကန့ၣ်တၢ်ဝဲန့ၣ် ယထံၣ်ဝဲယသးတမံဘၣ်, တၢ်လၢတၢ်ကၢ်န့ၣ်တဖၣ်န့ၣ် နတဲလၢနၢ်တသ့နဘၣ်တဲတဂ့ၤနီၤ, အဝဲဒၣ် ပဘၣ်တဲယၤလဲၣ် တၢ်ယိၤတဲဝဲလၢ สิ่งที่มองไม่เห็นနီၤ, တၢ်လၢပကွၢ်ကၠိလၢပမဲာ်တဖျါဘၣ်, တၢ်လၢ အတၢ်တဖၣ်န့ၣ်, ကန့ၣ်အဃိန့ၣ် ခဲအံၤန့ၣ် ထံၣ်တၢ်လၢဖုဘီထုးထီၣ်ရၤလီၤဝဲတဲပဘၣ်ဒုးတၢ်န့ၣ် အဂ့ၤကတၢၢ်လီၤနီၤ, အဘၣ်မနုၤလဲၣ်န့ၣ် ပယီၤဒုၣ်ဒါန့ၣ် မၤဝဲလံနီၤ, မၤလၢတၢ်ကၠိအနီၢ်ဒၣ်ဝဲန့ၣ် ဝဲဒၣ်န့ၣ် ပမ့ၢ်ဘၣ်မၤဆၢက့ၤအီၤလၢ ပဘၣ်ဒုးအီၣ်တၢ်န့ၣ် ဝဲဒၣ်ပပှၤကလုာ်ပထံပကီၢ်ဒီဘ့ၣ် ဖဲတသီတီၢ်ပူၤလီၤနီၤ, 24 နၣ်ရံၣ်တီၢ်ပူၤန့ၣ် ပကဃူလိာ်ပသး ထံကီၢ်ဒီးလၢဟီၣ်ခိၣ်ဒီဖျၢၣ်မးနီၤ, ပကဘၣ်မၤစၢၤလိာ်ပသး, တၢ်ဝဲလၢတၢ်လၢပတထံၣ်လၢပမဲာ်န့ၣ် ပဘၣ်ဃ့တၢ်မးနီၤ, ဃ့တၢ်ထူဃ့လၢယွၤတဂၤလၢ တၢ်ဘူၣ်တၢ်ဘါန့ၣ် တဘၣ်ဃ့ထီၣ် ဒ်သိးပကနၢၤဒုၣ်နၢၤဒါမး, အဝဲန့ၣ်ဂ့ၤကတၢၢ်လီၤ, ခီဖျိပမ့ၢ်မၤယဲန့ၣ် ကဲလၢ ဓာတ်ရိုက်ဓာတ်စဲးန့ၣ် ပဝဲဒၣ် တန်ပြန်မးနီၤ, အဝဲန့ၣ် တၢ်လၢ အကမၤဝဲနီၤ, ခီဖျိ အကမၤဝဲလၢအနၢၤပှၤန့ၣ် နၢၤနုၢ်ဒါကမၤဝဲအဃိန့ၣ် တၢ်လၢအကမၤဝဲန့ၣ် ဝဲပမ့ၢ်မၤဆၢက့ၤယဲန့ၣ်ယါ အတၢ်က့ၤကဒါက့ၤလၢအိၣ်ကၠီဘျီဃီလီၤ, အတၢ်က့ၤဘၣ်က့ၤခဲလၢာ်ဘျီဃီလီၤ, ဝဲပကဘၣ်နၢၤဂၤဘျီဃီ ပဘၣ်တဲယဲန့ၣ်မးနီၤ, အဂ့ၤကတၢၢ်လီၤ ယထံၣ်ယဲနီၤ, ယထံၣ် အတၢ်ဒုၣ်ဒါသုးမီၤစိရိၤအတၢ်တခါန့ၣ် လၢယသးန့ၣ် ယဟဲ ယဆိကမိၣ်ထီၣ်လံ, တၢ်ယသးတမုာ်ဘၣ်တၢ်အံၤ ပကဘၣ်မၤဒ်လဲၣ်န့ၣ်, တၢ်ထံၣ်လီၤလံလံတဘ့ၣ်ပှၤထုးထီၣ်ရၤလီၤယဲန့ၣ် အဘၣ်လိာ်သးဖိန့ၣ် မ့ၢ်ပှၤဒိထါဒီး အဒိဝဲဝံၤလီၤ ပဘၣ်ဖီၣ်ကါက့ၤမးနီၤ, အဂ့ၤကတၢၢ်လီၤနီၤ, အဲၣ်ဒိးတဲပၠးဘၣ်ယမိၢ်ပၢ်သရၣ်သမါ ယပုၢ်ယဝဲၢ်ပှၤကညီဖိလၢဟီၣ်ခိၣ်ဒီဖျၢၣ်နီၤ, အဝဲဒၣ် ယဲနာ်က့ ယဃ့ဝံသးစူၤဘၣ် ယပှၤကလုာ်ကိးဂၤလီၤနီၤ, ဒ်သိးဖုဘီ အဝဲဒၣ်ဃ့သကွံၢ်ကညးထီၣ်ဝဲအသိးန့ၣ်ဒီး ပကဘၣ်ဃူလိာ်သး ပကဘၣ်ဒုးသကိးနီၤ, ပဒုးဒၣ်ဝဲန့ၣ် တမ့ၢ်ထဲလၢ အဝဲဒၣ် အန့ၣ် အဝဲဒၣ်မ့ၢ်ဝဲဒၣ် 74 ဝီတဝီ ကပှဲၤထီၣ်ဝဲဒၣ်တၢ်ပၢၢ်ဆၢမုၢ်နံၤန့ၣ်မ့ၢ်နီၤ, ပှၤလၢဟ့ၣ်တ့ၢ်လီၤအသးသ့ၣ်တဖၣ်လၢထံကီၢ်ဒီးပှၤကလုာ်အဂီၢ်နီၤ, ပှၤမၤထူရၤသ့ၣ်တဖၣ်န့ၣ်နီၤ, ပကဘၣ်သ့ၣ်နီၣ်ထီၣ်က့ၤအဘျုးအဖှိၣ်မ့ၢ်နီၤ, အဝဲသ့ၣ်န့ၣ် ဟ့ၣ်လီၤကညီအသးလၢ အသးသမူမ့ၢ်နီၤ, အဝဲဒၣ်န့ၣ် ပအိၣ်မူဒံး အဝဲဒၣ် ပအိၣ်ဒီးပကဘၣ်မၤဒံးမး ပကဘၣ်မၤဘျုးမၤဖှိၣ်က့ၤအဝဲသ့ၣ်နီၤ, တကးဒံးဘၣ်ဒီး ပကဃ့ဘါထုကဖၣ်န့ၣ်ဒီးလၢအဝဲဒၣ် ပသုးမုၢ်သံၣ်ဘိလၢအဒုးထီၣ်ခဲအံၤလၢတၢ်မဲာ်ညါသ့ၣ်တဖၣ် သုးခဲလၢာ်မ့ၢ်နီၤ, သုးရ့ၣ်နွံဘ့ၣ် သုးက့နွံဘ့ၣ်ဟီၣ်ကဝီၤပူၤန့ၣ် အဝဲကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ပကဘၣ်ဃ့ဘါထုကဖၣ်လၢအဝဲသ့ၣ်အဂီၢ်နီၤ, ဒီးပကဘၣ်ဒုးဒီးပှၤဃ့ဘါထုကဖၣ်ဒီး ပကဘၣ်မၤနၢၤဝဲဒၣ်တမံၤလၢတၢ်စူၢ်အီၣ်နီၣ်မ့ၢ်နီၤ, ဒ်ပတဲန့ၣ် တၢ်လၢပကွၢ်လၢမဲာ်တဖျါဘၣ်နီၤ, တၢ်ဝဲန့ၣ် အဂံၢ်အဘါအတကိဒိၣ်ကတၢၢ်လီၤနီၤ, ယအဲၣ်ဒိးတဲန့ၣ် မ့ၢ်ယဲန့ၣ် ယစူၢ်အီၣ်နီၣ် မျးကယၤပှဲၤတကးမး ပလါပစ့မ့ၢ်နီၤ, ယစူၢ်အီၣ်နီၣ်ပှၤတၢ်လၢယနာ်က့န့ၣ် ယထံၣ်ဘၣ်လၢ ဖုဘီထုးထီၣ်ဝဲဒၣ်တၢ်ဃ့ကညးလံမ့ၢ် ယသးမုၢ်ဖီၣ်ဒီးယၤလံ, မ့မ့ၢ်ဘၣ်န့ၣ် ယတဲနၢ်တၢ်ကစီၣ်န့ၣ် ယဖးတၢ်ကစီၣ်တမံၤ ယသးတမုာ်ဘၣ်မး, အဘၣ်န့ၣ်လဲၣ်န့ၣ် အဝဲသ့ၣ်န့ၣ် အမၤဝဲဃီန့ၣ် ဒ်သိးပတဲန့ၣ် တၢ်လၢမဲာ်ချံပကွၢ်တဖျါန့ၣ် တၢ်ဝဲသ့ၣ်န့ၣ် တၢ်စူၢ်အီၣ်နီၣ်ဒၣ်ဝဲန့ၣ် လဲၤတၢ်ဒုၣ်ဒါသုးမီၤစိရိၤန့ၣ် စူၢ်အီၣ်နီၣ်တၢ် တၢ်ရမၤဒွးတၢ် အမၤတၢ်နီၤ, အအိၣ်ဒီးအသီဘူၣ်အသီခါဝဲက့ၤ, တဲလၢ အဝဲဒၣ် တမ့ၢ်တၢ်န့ၣ် တဲတသ့ယဲဘၣ်နီၤ, အဝဲန့ၣ် ပအဲၣ်ဒိးဃ့ဝံသးစူၤဘၣ်နီၤ, ပပှၤကလုာ်ခဲလၢာ်လၢဟီၣ်ခိၣ်ဒီဖျၢၣ်န့ၣ် ပကဃူလိာ်ပသးဒ်သိးဖုဘီတဲန့ၣ် တၢ်ဒုးတၢ်အီၣ်န့ၣ် ဒုးအီၣ် ကဲလီၤ 20 နၣ်ရံၣ်လီၤနီၤ. ဒီးမ့မ့ၢ်လၢပှၤလၢအိၣ်ဒီးနတဲတၢ်ဆူးတၢ်ဆါလၢကဖုတၢ်ဆါမတၤ ပအီၣ်ကသ့ၣ်ပှၢ်ကျါန့ၣ်ခါန့ၣ် တတဲဘၣ်န့ၣ် ပှၤလၢ ဂံၢ်ဂ့ၤဘါဂ့ၤ ပှဲၤဒၣ်ဂံၢ်ဘါဂ့ၤ ပှဲၤဒီးဂံၢ်ဘါသ့ၣ်တဖၣ်နီၤ, ပကဃူလိာ်သးဘၣ်ဒုးသကိး, ပှၤနီၣ်ဂံၢ်အိၣ်ဝဲဒၣ်အကကွဲၢ် 20 ဧါ, ပှၤမ့ၢ်ဒုးဘၣ်ကွၢ်အကွဲၢ် 10 ဒီး အတကိဖးဒိၣ်လံမးနီၤ. မ့မ့ၢ်လၢသုးဖိသ့ၣ်ဖိဒီး အိၣ်တၢ်မဲာ်ညါလၢတၢ်ကဒုးဝဲကဲယၤန့ၣ်နီၤ, ဘၣ်ဒုးဒီးတၢ်ဘၣ်ဟး ဒုးအီၣ်ဒီးတၢ်လီၤဒံး အန့ၣ်ခါဒီး တတဲဘၣ်လၢပှၤလၢ ပအိၣ်လၢဟံၣ်လၢဃီလၢန့ၣ် ပအိၣ်လၢ ဒီးလၢလီၤန့ၣ် ဘၣ်ဃ့ဘါထုကဖၣ်တၢ်သ့ၣ်တဖၣ်န့ၣ်န့ၣ် ပကဃူလိာ်သးပကဒုးသကိးတက့ၢ်နီၤ. ယအဲၣ်ဒိးဃ့ဝံသးစူၤဘၣ် မိၢ်ပၢ်သရၣ်သမါ ယပုၢ်ယဝဲၢ် ယမုၢ်သကိးကိးဂၤဒဲးန့ၣ်လီၤ. အဝဲန့ၣ်မ့ၢ်ဘၣ်တၢ်မၤဆၢကဒါက့ၤဒုၣ်ဒါသုးမီၤစိရိၤတခါ ယဲယသးမုၢ်ဖးဒိၣ်ညါနီၤ, ပကဘၣ်မၤဆၢက့ၤအီၤလၢ ကလဲၣ် အဝဲမၤဝဲဆိလၢညါန့ၣ် အဝဲပကဘၣ်မၤဆၢဒီး ဒါယဲဒၣ် ဒၣ်ပၠၣ်မးနီၤ, ဒၣ်ပၠၣ်လီၤန့ၣ် တၢ်လၢအကူၣ်ပာ်ကၢ်ပှၤ အကအဲၣ်ဒိးမၤနၢၤပှၤန့ၣ် တဘျီန့ၣ် ပမ့ၢ်မၤဃူက့ၤသးကဲတဖၣ်န့ၣ် တၢ်လၢအကကူၣ်အီၤလၢန့ၣ် တကဲကဒါလၢအအိၣ်ကၠီလီၤဒ်သိးသုးမီၤစိရိၤန့ၣ် အဲၣ်ဒိးတဲယၤန့ၣ်မးနီၤ. အဝဲန့ၣ်တၢ်စူၢ်အီၣ်နီၣ်န့ၣ် ပဘၣ်စူၢ်အီၣ်နီၣ်အီၤတဲာ်တဲာ်လီၤနီၤ. အဝဲဃီတမ့ၢ်လၢတၢ်ကစီၣ်ဘၣ်နာ်က့ မ့ၢ်လၢ ဖုဘီဃ့သကွံကညးထီၣ်ဝဲလၢ ပှၤကလုာ်ဟီၣ်ခိၣ်ဒီဖျၢၣ်မးနီၤ, ဒုးအီၣ်သကိးတၢ်အီၣ် လၢပပှၤကလုာ်အဂီၢ်နီၤ, ဒ်သိးပကမၤနၢၤကဒါဝဲကန့ၢ်ကထံကန့ၢ်ကီၢ်သဘျ့နီၤ. တၢ်ခဲလၢာ်န့ၣ် ပမ့ၢ်မၤဃူဃူန့ၣ် တဲတဘၣ်ဘၣ်, ပမ့ၢ်မၤဃူဃူန့ၣ် ပတၢ်စူၢ်အီၣ်နီၣ်မ့ၢ်လၢလၢပှဲၤပှဲၤန့ၣ် မ့ၢ်အီၤလၢအသးပျီသ့သ့က့နီၤ, အသးမ့ၢ်ပျီကဒါ ဟ့ၣ်လီၤတၢ်ကလုၢ်လၢၤဘၣ် တလိၣ်လဲၤခးလၢကဘီယူၤလၢၤဘၣ်န့ၣ် သ့သ့မး, အန့ၣ်ခါန့ၣ် ပတဲတဘၣ်ဘၣ်နီၤ. တၢ်မၤအသးန့ၣ် တၢ်မၤအသးန့ၣ်သ့ကိးမံၤလၢၤဘၣ်နီၤ, ပဝဲဒၣ်ပကဲဟီၣ်ခိၣ်ဖိန့ၣ် တၢ်အဲၣ်တၢ်ကွံနီၤ, အဝဲဒၣ်လံာ် statement လၢ လံာ်ရၤလီၤဘိးဘၣ်ရၤလီၤန့ၣ် တၢ်ကဘိးလိၤက့ၤပသူၣ်ပသးန့ၣ် ဘိးလိၤပသူၣ်ပသးန့ၣ် တၢ်တမ့ၢ်ထဲပကစၢ်သးဘၣ်, ကဘိးလိၤက့ၤဝဲဒၣ်ပအိၣ်ဖဲ ဟီၣ်ကီၢ်ပယီၤတဘ့ၣ်ပူၤန့ၣ် ကိးဂၤဒဲးန့ၣ် ပသးမ့ၢ်လိၤလိၤက့ၤပသးဘျီဒီး ပမ့ၢ် သးမ့ၢ်လိၤထီၣ်က့ၤဘျီဒီး ဒုၣ်ဒါသုးမီၤစိရိၤမ့ၢ်ပျဲထီၣ်က့ၤဝဲဒၣ် အဖီၣ်ပှၤကျါန့ၣ် ကျးဃံကျါန့ၣ် သ့ခဲလၢာ်လီၤမးနီၤ. မ့ၢ်သ့ခဲလၢာ်ဘျီန့ၣ် ဝဲဒၣ်ဒီး တၢ်ဒုးတၢ်ယၤမ့ၢ်လီၤစှၤဒီး ပကအိၣ်မုာ်ခိၣ်ဂ့ၤနီၤ, ဒီးအသးမ့ၢ်လိၤဒီး မ့ၢ်နီၤန့ၢ်က့ၤပှၤကီၢ်မ့ၢ်ကနီၤဝဲဧါ, အနီၤဝဲတခါန့ၣ်နီၤ အိၣ်လၢပဘၣ်ဒုးန့ၢ်လီၤတခါန့ၣ်, န့ၣ် ပတဲ အပိၢ်တၢ်တကရိတစဲးဖိမးနီၤ အဲၣ်ဒိးတဲယၤန့ၣ် မ့ၢ်ဝဲတၢ်လၢအဂ့ၤလီၤနီၤ, ပကဃူလိာ်သးဒီးပကမၤထွဲနီၤ, ပကမၤထွဲဘၣ်ဒၣ်ပဖုဘီ အဃ့ထီၣ်ဝဲဒၣ် တၢ်သကွံကညးတခါအံၤလီၤနီၤ. တၢ်ခဲလၢာ်န့ၣ်အိၣ်ဒၣ်ပဝဲလီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢ ကွၢ်ဘၣ်ယတၢ်ကစီၣ်အံၤမးနီၤ, အိၣ်ဆူၣ်လၢ်ကီမၤန့ၢ်အီၤကဲပူၤဒုပူၤဒါ ကိးဂၤဒဲးန့ၣ်တက့ၢ်နီၤ. အယအဲၣ်ဒိးတဲဝဲလၢ ပှၤ တၢ်ဝဲန့ၣ် အရ့ဒိၣ်အဃိန့ၣ်နီၤ, ပှၤလၢမ့ၢ်ထံၣ်ဘၣ် ယတဲလီၤတၢ်ဝဲန့ၣ် share န့ၢ်လိာ်သးမ့ၢ်အါကနီၤ, share တီတီနီၤ, share တီတီက့ၤလိာ်သး ဟိဒီဖျၢၣ်ဒ်သိးကသ့ၣ်ညါဝဲဒီး ပှၤလၢသးအိၣ်ပှၤကလုာ် ပှၤသူၣ်အိၣ်သးအိၣ်ပှၤကလုာ်ဒီး ပကမၤထွဲဘၣ်ကိးဂၤလီၤမးနီၤ. အဲၣ်ဒိးတဲယၤန့ၣ်လီၤနီၤ. တၢ်ဘျုးဒိၣ်မးလီၤနီၤ. တၢ်ဘျုး.